အဆိန့ၣ်နီၣ် ပသးအိၣ်ဒီးဆၢဂ့ၤဆၢဝါလိာ်သကိးပသးလၢ ဂီၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုး, ဒ်န့ၣ်အသိးပဒီပုၢ်ဝဲၢ်တနီၤနီၤကအိၣ်လၢထံဂၤကီၢ်ဂၤ, ဒီးအဝဲသ့ၣ်တဖၣ်အဂီၢ်န့ၣ်နီၣ် ကမ့ၢ်ဟါ, ဒီးတနီၤနီၤန့ၣ်ကမ့ၢ်နံၤ, အဃိသတးဒီးနီၣ် ပဆၢဂ့ၤဆၢဝါလိာ်သကိးပသးလၢ နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲးန့ၣ်လီၤ. ဒီးအဆိန့ၣ်စံးဘျုးက့ၤကစၢ်အဘျုးဖးဒိၣ်မးန့ၣ်လီၤ. မ့ၢ်ဂ့ၤဒ်လဲၣ်နီၣ် ကစၢ်ယွၤဆှၢခီဖျိပှၤလၢပအိၣ်ဒီတနံၣ်ညါလၢ 2020, ဒီးပလဲၤခီဖျိဘၣ် 11 လါအတီၢ်ပူၤနီၣ် ပသ့ၣ်ညါလၢ ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တၢ်ဃံးတၢ်စ့ၤ, တၢ်နးတၢ်ဖှီၣ်ဘၣ်ဆၣ်သနာ်က့န့ၣ်နီၣ် ပဝဲသ့ၣ်တဖၣ်န့ၣ်နီၣ် ပတတုၤလၢတၢ်ဟးဂူာ်ဟးဂီၤဘၣ်, မ့ၢ်တခီကစၢ်ယွၤပာ်မူဒံးပှၤ, ဒီးအခဲအံၤန့ၣ်နီၣ် ပခီဃီၤဘၣ်ဆူလါ December လၢအမ့ၢ်ဝဲဒၣ်ခရံာ်အိၣ်ဖျဲၣ်အလါ, ဒီးပဝဲသ့ၣ်တဖၣ်န့ၣ်နီၣ် ပသးခုဒီးစံးဘျုးက့ၤကစၢ်ယွၤလၢပာ်မူဒံးယၤ, ဒီးယစံးကတိၤဘၣ်ဒံးကလုၢ်ကထါတၢ်မ့ၢ်တၢ်တီအဃိသတးန့ၣ်လီၤ. ဒီးပစံးဘျုးဘၣ်က့ၤ ပမိၢ်တၢ်အိၣ်ဖှိၣ် ဒီးပသရၣ်သမါသ့ၣ်တဖၣ် ပခိၣ်ပနၢ်သ့ၣ်တဖၣ်လၢအဝဲသ့ၣ်တဖၣ် ရဲၣ်ကျဲၤန့ၢ်ပှၤတၢ်ဆၢကတီၢ် ဒီးဟ့ၣ်ပှၤတၢ်ခွဲးတၢ်ယာ်လၢပဝဲသ့ၣ်တဖၣ် ပကမၤသကိးဘၣ်ဒံးတၢ်လၢယွၤဘီမုၢ်တၢ်သးခုကစီၣ်အပူၤအဃိသတးန့ၣ်လီၤ. ဒီးတလါညါအံၤန့ၣ်နီၣ် ပစံးဘျုးဘၣ်ကစၢ်အဘျုးဖး ဒ်အမ့ၢ်ဝဲဒၣ်ခရံာ်အိၣ်ဖျဲၣ်အလါအဃိသတးန့ၣ်နီၣ် ပဝဲသ့ၣ်တဖၣ်န့ၣ် ပကနၢ်ဟူဘၣ်လံတၢ်ကစီၣ်သ့ၣ်တဖၣ် ခီဖျိလၢဘၣ်ဃးဒီးခရံာ်အိၣ်ဖျဲၣ်အတၢ်ကစီၣ် အဃိသတးဒီးဆၢကတီၢ်နၣ်ရံၣ်အံၤနီၣ် ယဲနီၢ်ကစၢ်ဒၣ်ဝဲနီၣ် ပသးအိၣ်ဒီး ဟ့ၣ်ဂံၢ်ဟ့ၣ်ဘါဒီးဒုးသ့ၣ်နီၣ်ထီၣ်လိာ်သကိးက့ၤပသး ခီဖျိလၢအမ့ၢ်ဝဲဒၣ်နီၣ် ခရံာ်အိၣ်ဖျဲၣ်အတၢ်ကစီၣ်စ့ၢ်ကီးန့ၣ်လီၤ. ဒီးယဃုထၢထီၣ်ဝဲလံာ်စီဆှံဖိခံတီၤ မးသဲအဆၢဒိၣ် 1 အဆၢဖိ 17 တတီၤ, ဒီးခံတီၤတတီၤန့ၣ် မးသဲအဆၢဒိၣ် 1 အဆၢဖိ 22, 23, ဒီးမးသဲအဆၢဒိၣ် 1 အဆၢဖိ 18 န့ၣ် တၢ်လၢယ့ၣ်ၡူးခရံာ်အိၣ်ဖျဲၣ်ဝဲန့ၣ် မၤအသးဒ်အံၤ, အမိၢ်နီၢ်မၤရံ ပာ်အဲၣ်တီဒီးစီၤယိၤသး, ဒီးတချုးအိၣ်ဃုာ်ဒံးဘၣ်န့ၣ် တၢ်ထံၣ်န့ၢ်အီၤလၢအဟုးအသးအိၣ်ထီၣ်လၢသးစီဆှံလီၤ. ဒီးခံတီၤတတီၤန့ၣ်, ဒီးတၢ်အံၤခဲလၢာ်မၤအသးဒ်သိးကစၢ်အကလုၢ်ကထါလၢဝံတဂၤန့ၣ် ကလၢထီၣ်ပှဲၤထီၣ်ဝဲလီၤ. စံးဝဲဒၣ်, ကွၢ်ကွၢ်, ပမုၣ်ကနီၤတဂၤ အဟုးအသးကအိၣ်ထီၣ်ဒီး ကဆံးစၢ်န့ၢ်အဖိခွါ, ဒီးတၢ်ကယူၢ်အမံၤလၢအ့မၤနူၤအ့လးလီၤ. အဝဲန့ၣ်အခီပညီမ့ၢ်ယွၤအိၣ်ဒီးပှၤလီၤ. အဃိသတးဒီး ပဝဲသ့ၣ်တဖၣ်န့ၣ် လၢပအိၣ်လၢဆၢကတီၢ်နၣ်ရံၣ်အံၤဖဲသ့ၣ်တဖၣ်မ့ၢ်ဂ့ၤ, ဒီးပဒီပုၢ်ဒီဝဲၢ်လၢ အိၣ်လၢလီၢ်ယံၤလီၢ်ဘူးကိးဒံနီၢ်ဂၤဒဲး, ပနာ်လၢ ဆၢကတီၢ်ခဲအံၤ ပခီဃီၤဘၣ်ဆူလါ December, ဒီးပသ့ၣ်ညါလၢပဝဲသ့ၣ်တဖၣ်န့ၣ်နီၣ် ပကအိၣ်ဒီးတၢ်သူၣ်ဖှံသးညီကိးဒံနီၢ်ဂၤဒဲး, ခီဖျိလၢပဝဲသ့ၣ်တဖၣ်န့ၣ်နီၣ် ပကဘၣ်သဂၢၢ် ခရံာ်အိၣ်ဖျဲၣ်အဃိသတးဒီးနီၣ် ပဝဲသ့ၣ်တဖၣ်န့ၣ် လၢပဟံၣ်ပူၤဃီပူၤမ့ၢ်ဂ့ၤ, လၢပတၢ်အိၣ်တၢ်ဆိးအဖီခိၣ်မ့ၢ်ဂ့ၤနီၣ် ပဝဲသ့ၣ်တဖၣ်န့ၣ် ခီဖျိလၢတုၤမ့ၢ်ပကတုၤဃီၤလၢခရံာ်အိၣ်ဖျဲၣ်န့ၣ်နီၣ် ပဝဲသ့ၣ်တဖၣ် ပသ့ၣ်ညါလၢပကဘၣ်တူၢ်လိာ်ခရံာ်အဃိသတးဒီးပဝဲသ့ၣ်တဖၣ်န့ၣ် ပကမၤကဆှဲကဆှီထီၣ် ပဟံၣ်ပဃီ ပတၢ်အိၣ်တၢ်ဆိးသ့ၣ်တဖၣ်, ဒီးတကးဒံးဘၣ်ပဝဲသ့ၣ်တဖၣ်န့ၣ်နီၣ် ပကကယၢကယဲထီၣ် ခရံာ်အိၣ်ဖျဲၣ်အတၢ်ဃံတၢ်လၤသ့ၣ်တဖၣ်, ဒ်အမ့ၢ်ဝဲဒၣ် တၢ်အပီးအလီသ့ၣ်တဖၣ် လၢပဟံၣ်ပဃီမ့ၢ်ဂ့ၤ, လၢပတၢ်အိၣ်တၢ်ဆိးပသရိာ်စိမိၣ်ပူၤမ့ၢ်ဂ့ၤနီၣ် ပဝဲသ့ၣ်တဖၣ်န့ၣ် ကိးဒံနီၢ်ဂၤဒဲးန့ၣ် ပကကတဲာ်ကတီၤထီၣ်ဝဲန့ၣ် ပသ့ၣ်ညါဒီးပသမၢအလီၢ်တအိၣ်ဘၣ်န့ၣ်လီၤ. ဒီးယအဲၣ်ဒိးစံးစ့ၢ်ကီးတၢ်အဒိဖိတခါန့ၣ်လီၤ. ဒီးတဘျီန့ၣ် လၢကီၢ်မုၢ်နုာ်န့ၣ် ဖိသၣ်အိၣ်ဝဲတဂၤ, ဒီးဖိသၣ်တဂၤန့ၣ် အဝဲ ခီဖျိလၢဒိးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤအဃိသတးဒီး အဝဲန့ၣ် ကမၤဝဲဒၣ် နံၣ်အိၣ်ဖျဲၣ်ဆၢက့ၤ အမုာ်သးဖှံ, အဃိသတးဒီးအဝဲန့ၣ် ခီဖျိလၢအဝဲကတဲာ်ကတီၤဃာ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်, တၢ်လၢအဝဲကမၤဝဲသ့ၣ်တဖၣ်န့ၣ် အဝဲမၤဝဲဒၣ်လၢလၢပှဲၤပှဲၤ, ဘၣ်ဖဲန့ၣ်ဆၢကတီၢ်န့ၣ် အဝဲကွဲမုာ်ဝဲဒၣ်အတံၤသကိးဖိသ့ၣ်တဖၣ် ဒ်သိးကဟဲဒီးသးဖှံသကိးဃုာ်ဒီးအီၤန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ခီဖျိလၢအဝဲန့ၣ် အဝဲမၤဝဲဒၣ် မုာ်သးဖှံလၢအမ့ၢ်ဝဲဒၣ်အနံၣ်အိၣ်ဖျဲၣ်ဆၢက့ၤ, ဘၣ်ဖဲန့ၣ်ဆၢကတီၢ်န့ၣ် အဝဲန့ၣ်တုၤမ့ၢ် အဝဲ ခီဖျိလၢ တၢ်ခုၣ်ဒီးတၢ်ဂၢၢ်အဆၢကတီၢ်အဃိသတးန့ၣ် ပကထံၣ်ဘၣ်လၢဘှ့ၣ်သ့ၣ်တဖၣ်န့ၣ်လီၤ, ဒီးတကးဒံးဘၣ်ကလံၤသ့ၣ်တဖၣ်နာ်က့ မ့ၣ်အူန့ၣ်ခုၣ်မးခုၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် မုၢ်က birthday boy ဖိတဂၤန့ၣ် အဝဲ ခီဖျိလၢအိးထီၣ်ဝဲတြဲၤ ဒီးအဝဲပာ်လီၤသးလၢ ကလဲၤကွၢ်ဝဲဒၣ်အတံၤသကိး လၢကဟဲဒံးသ့ၣ်တဖၣ်, ဒီးဖဲန့ၣ်ဆၢကတီၢ်န့ၣ် အဝဲထွါထီၣ်ဝဲ ဒီးဖဲန့ၣ်ဆၢကတီၢ်န့ၣ် အတံၤသကိးသ့ၣ်တဖၣ်န့ၣ် တသ့ၣ်ညါဘၣ်. ခီဖျိလၢအဝဲသ့ၣ်တဖၣ်န့ၣ် သူၣ်ဖှံသးညီ မၤဒီးတၢ်သူၣ်ဝံၣ်သးဆၢ တၢ်ဒ့တၢ်အူသ့ၣ်တဖၣ်ဒီးတၢ် ပကတဲလဲၣ် အဝဲသ့ၣ်တဖၣ်န့ၣ် သူၣ်ဖှံသးညီ သူၣ်ခုသးခုဒီးနံၤကဝဲၢ်ပျီၢ်ကဒီး တၢ်သီၣ်သထြူး, ဘၣ်ဖဲန့ၣ်ဆၢကတီၢ်န့ၣ် အတံၤသကိးသ့ၣ်တဖၣ်န့ၣ် ခီဖျိလၢအဝဲသ့ၣ်တဖၣ်န့ၣ် မုၢ်က birthday boy ဖိန့ၣ် အဝဲအိးထီၣ်ဝဲဒၣ်တြဲၤအဃိသတးဒီး ကလံၤသ့ၣ်တဖၣ်န့ၣ် ဟဲအူနုာ်, ဒီးတကးဒံးဘၣ်ဘှ့ၣ်သ့ၣ်တဖၣ်နာ်က့န့ၣ် လီၤအဃိသတးဒီး အဝဲသ့ၣ်တဖၣ်န့ၣ် တၢ်ခုၣ်အဃိသတး အဝဲသ့ၣ်တဖၣ်န့ၣ် တပာ်သူၣ်ပာ်သးဘၣ်ဒီး အဝဲသ့ၣ်တဖၣ်လဲၤကးတံာ်ဝဲတြဲၤ, ဘီဖဲန့ၣ်ဆၢကတီၢ်န့ၣ်နီၤ တုၤမ့ၢ်လၢဖးဖီမုၢ်တၢ်ခံယုၢ်ဘီဒုန့ၣ်နီၤ အတံၤသကိးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ်သ့ၣ်ညါလၢကဘၣ်က့ၤဝဲ အဃိသတးဒီးအဝဲသ့ၣ်တဖၣ်န့ၣ်နီၤ တုၤမ့ၢ်လၢသးကက့ၤဝဲဒီးအဝဲသ့ၣ်တဖၣ်အိးထီၣ်ဝဲတြဲၤဆၢကတီၢ်န့ၣ်နီၤ ထံၣ်ဝဲဒၣ်လၢတြဲၤခီၣ်ထံးန့ၣ် မုၢ်ကအတံၤသကိးဖိလၢအမ့ၢ်ဒၣ် birthday boy ဖိတဂၤန့ၣ်နီၤ အဝဲ အိၣ်ဆ့ၣ်နီၤလီၤအသးလၢ တြဲၤခီၣ်ထံးတကးဒံးဘၣ် တၢ်ခုၣ်တုၤဒၣ်လဲာ်လၢအဝဲန့ၣ်နီၤ အသးသမူန့ၣ် ဘၣ်ဟါမၢ်ကွံာ်ဝဲဒၣ်န့ၣ်လီၤ. အဃိသတးဒီးနီၤ ပမ့ၢ်ဟံးန့ၢ်တၢ်မၤလိဖိတခါန့ၣ် ပကထံၣ်ဘၣ်လၢနီၤ ပဝဲသ့ၣ်တဖၣ်နာ်က့န့ၣ်နီၤ ပကဘၣ်ပာ်သူၣ်ပာ်သးက့ၤ လၢပတၢ်မၤခရံာ်အိၣ်ဖျဲၣ်တဘျီညါအံၤန့ၣ်နီၤ တဘျီဘျီန့ၣ် ပဝဲသ့ၣ်တဖၣ်န့ၣ် ပပာ်ဃာ်ဖိသၣ်ယ့ၣ်ၡူးလၢတၢ်ချၢသ့ဝဲဒၣ်န့ၣ်လီၤ. အဃိသတးဒီးကလီၤဝါတၢ်ကတိၤဖိအိၣ်ဝဲဒၣ်တခါလၢအမ့ၢ်ဝဲဒၣ် Christmas is start from the heart of God and at man heart နီၤ ဒီးခရံာ်အိၣ်ဖျဲၣ်စံးတၢ်န့ၣ်နီၤ မ့ၢ်တၢ်တခါလၢအစးထီၣ်လၢယွၤအသး ဒီးကတၢၢ်ဝဲဒၣ်လၢပှၤကညီအသးပူၤလီၤ. အဃိသတးဒီး ခရံာ်အိၣ်ဖျဲၣ်တဘျီညါအံၤန့ၣ်နီၤ မ့ၢ်တကတၢၢ်လၢပသးပူၤသၢဖျၢၣ်န့ၣ်နီၤ ပတဲလၢခရံာ်အိၣ်ဖျဲၣ်ထီၣ်လံတသ့ဘၣ်, ဒီးခရံာ်အိၣ်ဖျဲၣ်စ့ၢ်ကီး အခီပညီတအိၣ်လၢပဂီၢ်ဘၣ်န့ၣ်လီၤ. အဃိသတးဒီး ပကဘၣ်သ့ၣ်နီၣ်ထီၣ်က့ၤလၢခရံာ်အိၣ်ဖျဲၣ်တဘျီညါအံၤန့ၣ်နီၤ အဝဲအဲၣ်ဒိးဒုးသ့ၣ်ညါက့ၤပှၤလၢတၢ်မနုၤလဲၣ်သ့ၣ်တဖၣ်လၢပကဘၣ်မၤအီၤန့ၣ်လီၤ. ဒီးတၢ်ဂ့ၢ်တၢတမံၤန့ၣ်နီၤ ခီဖျိခရံာ်အိၣ်ဖျဲၣ်အဃိသတးန့ၣ်နီၤ ဒုးသ့ၣ်ညါက့ၤပှၤလၢ ယွၤမၤပှဲၤအတၢ်အၢၣ်လီၤအီလီၤန့ၣ်လီၤ. ဒုးသ့ၣ်ညါက့ၤပှၤလၢ ကစၢ်ယွၤမၤပှဲၤအတၢ်အၢၣ်လီၤအီလီၤန့ၣ်လီၤ. ဒီးပမ့ၢ်ကွၢ်ဖဲလံာ် 1 မိၤၡ့ အဆၢဒိၣ် 3 ဖဲန့ၣ်နီၤ ပကထံၣ်ဘၣ် ပမိၢ်ဒိၣ်ပၢ်ဒိၣ် လၢအမ့ၢ်ဝဲဒၣ် စီၤအၤဒၣ်နီၣ်အံၤအူခံဂၤ ခီဖျိလၢအဝဲသ့ၣ်တဖၣ်န့ၣ်နီၤ တဒိကနၣ်ကစၢ်ယွၤအကလုၢ် တစူၢ်ကစၢ်ယွၤအကလုၢ်အဃိသတးဒီးနီၤ ကစၢ်ယွၤစံးပာ်တၢ်လၢဂုၢ်ပိာ်မုၣ်ပိာ်ခွါအဂီၢ်စုာ်စုာ်န့ၣ်လီၤ. ဒီးစးထီၣ်ဖဲန့ၣ်န့ၣ် ပကထံၣ်ဘၣ်လၢ ပဝဲပှၤကညီဒီးကစၢ်ယွၤအတၢ်ရ့လိာ်ဘၣ်ထွဲန့ၣ် လီၤဖးလိာ်သး ဘၣ်ဆၣ်သနာ်က့န့ၣ် ခီဖျိကစၢ်ယွၤန့ၣ် အဝဲအသးတတူာ် ပဝဲဖိလံၤသ့ၣ်တဖၣ်အဃိသတးဒီးနီၤ အဝဲကတဲာ်ကတီၤက့ၤန့ၢ် ကျဲလၢ ကအုၣ်က့ၤခီၣ်က့ၤဝဲဒၣ် ပဝဲဖိလံၤသ့ၣ်တဖၣ်အဂီၢ် တစိၤဘၣ်တစိၤအဃိသတးဒီး ခီဖျိအဝဲလီၣ်ဖျါထီၣ်အသးလၢဝံသ့ၣ်တဖၣ်မ့ၢ်ဂ့ၤ, စီၤပၤသ့ၣ်တဖၣ်အစိၤမ့ၢ်ဂ့ၤ, ဒီးစံၣ်ညီၣ်ကွီၢ်သ့ၣ်တဖၣ်အစိၤန့ၣ်လီၤ. အဃိသတးဒီးဖဲန့ၣ်ပကထံၣ်ဘၣ်လၢ ဖဲဝံသ့ၣ်တဖၣ်အစိၤန့ၣ်နီၤ အဝဲစံးပာ်ဆိဝဲဒ်လဲၣ်န့ၣ်နီၤ ပမ့ၢ်ကွၢ်ဖဲလံာ်စီဆှံအသီစီၤပၤရိမ့ၤပၢတၢ်အစိၤန့ၣ် ပကထံၣ်ဘၣ် လၢလံာ်မးသဲအဆၢဒိၣ် 1 အဆၢဖိ 22, 23 ပူၤန့ၣ်နီၤ ဒီးတၢ်အံၤခဲလၢာ်မၤအသးဒ်သိးကစၢ်အကလုၢ်ကထါလၢဝံတဂၤန့ၣ် ကလၢထီၣ်ပှဲၤထီၣ်ဝဲလီၤ. အဃိသတးဒီး ကစၢ်ယွၤန့ၣ် အဝဲဆှၢလီၤက့ၤန့ၢ်ပှၤဖိခွါလၢကဟဲအုၣ်က့ၤခီၣ်က့ၤပှၤအဂီၢ်န့ၣ်လီၤ. အဃိသတးဒီး ကစၢ်ယွၤအကလုၢ်ကထါစံးတ့ၢ်ပာ်တ့ၢ်ပှၤလၢဝံသ့ၣ်တဖၣ်အတၢ်ပာ်ဖျါဝဲဒၣ်န့ၣ်လီၤ. အဃိသတးဒီးပဝဲ ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် လၢပတၢ်အိၣ်မူပူၤန့ၣ် ပလိၣ်ဘၣ်တၢ်အါမံၤ ဒီးလၢပတၢ်လိၣ် ပတၢ်မိၣ်န့ၢ်သးလီအါမံၤအကျါန့ၣ် ပဝဲသ့ၣ်တဖၣ်န့ၣ် တဘျီဘျီ အခဲအံၤပမ့ၢ်ကွၢ်က့ၤလၢပစိၤဆၢကတီၢ်န့ၣ်နီၤ ပဝဲသ့ၣ်တဖၣ်န့ၣ် လၢပထံပကီၢ်ကမုာ်ကခုၣ်အဂီၢ်စ့ၢ်ကီး ပဝဲသ့ၣ်တဖၣ်န့ၣ် ပလိၣ်ဘၣ်ဝဲ. အဃိသတးဒီးပမ့ၢ်ကွၢ်က့ၤပဝဲပကီၢ်ပယီၤတဘ့ၣ်န့ၣ် လၢအမ့ၢ်ဝဲဒၣ်ကီၢ်စၢဖှိၣ်အံၤ ပှၤလၢအပၢၢ်ဆၢက့ၤတၢ်ဒီးဖီၣ်ဝဲဒၣ်စုကဝဲၤသ့ၣ်တဖၣ်န့ၣ် တစှၤနံၣ်န့ၣ် ကအိၣ်ဝဲဒၣ်အဂၤ 50 ဘၣ်အဃိသတးဒီးပဝဲသ့ၣ်တဖၣ်န့ၣ် ခီဖျိလၢပသးလီလၢပကဒိးန့ၢ်ဘၣ် ပထံပကီၢ်တၢ်မုာ်တၢ်ခုၣ် ဒီးပသးလီလၢကအိၣ်ဒီးတၢ်ဃူတၢ်ဖိးအဂီၢ်န့ၣ်နီၤ ပဝဲပခိၣ်ပနၢ်သ့ၣ်တဖၣ် ဒ်အမ့ၢ်ပထံကီၢ်ခိၣ်နၢ်မ့ၢ်ဂ့ၤ, ကလုာ်ဒူၣ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤနီၤ အဝဲသ့ၣ်တဖၣ်န့ၣ် ဂုာ်ကျဲးစၢးဝဲ လၢာ်ဆၢလၢာ်ကတီၢ် လၢာ်ဂံၢ်လၢာ်ဘါ လၢာ်ကူၣ်လၢာ်ဆါ လၢာ် တၢ်ဂံၢ်တၢ်ဘါသ့ၣ်တဖၣ်န့ၣ် အါမးန့ၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်က့ၤခဲအံၤန့ၣ် ဒ်ပထံပကီၢ် ပအိၣ်ဒီးတၢ်တိာ်တခါအံၤန့ၣ် ပတၢ်တိာ်တခါအံၤန့ၣ် တုၤဃီၤလၢဖီတၢၣ် လၢအမ့ၢ်ဝဲဒၣ်တၢ်ဃူတၢ်ဖိးလံဧါ, ဒီးမ့ၢ်ကစၢ်ယွၤမၤလၢပှဲၤပတၢ်တိာ်လံဧါန့ၣ် အလီၢ်အိၣ်လၢပကဘၣ်ဆိကမိၣ်က့ၤန့ၣ်လီၤ. ဒီးပမ့ၢ်ဖးကွၢ်ဖဲ လူၤကၣ်အဆၢဒိၣ် 5 အဆၢဖိ 1, 9 ပူၤန့ၣ် ဖဲန့ၣ်ပကထံၣ်ဘၣ်တၢ်ဒိတခါလၢအမ့ၢ်ဝဲဒၣ် စီၤၡံမိၣ်ပ့းတရူးလီၤ. ဒီးဖဲစီၤၡံမိၣ်ပ့းတရူးအဝဲ အိၣ်လၢ ကွံလၢအမ့ၢ်ဝဲဒၣ် ကံရ့န့ရ့သး အနံၣ်ဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢစီၤၡံမိၣ်ပ့းတရူးန့ၣ် အဝဲ မၤဝဲညၣ်ဝံၤဒီးအဝဲဒ်သိးကပာ်ဖှိၣ်က့ၤဝဲဒၣ်အတၢ်ဖိတၢ်လံၤဒီးအဝဲထုးထီၣ်က့ၤဝဲဒၣ်အစၢ်သ့ၣ်တဖၣ်. ဒီးဖဲန့ၣ်ဆၢကတီၢ်န့ၣ် ဘၣ်ဆၢဘၣ်ကတီၢ်လၢကစၢ်ခရံာ်နာ်က့န့ၣ် ဖဲအဝဲဟဲတုၤ ဒီးအဝဲဟဲတုၤဒီးကစၢ်ခရံာ်န့ၣ် မၢဝဲဒၣ်စီၤၡံမိၣ်ပ့းတရူး သူၣ်ဃီဝဲအကဘီလၢခိ ဒီးအဝဲထီၣ်ဆ့ၣ်နီၤဝဲလၢအလိၤ မ့ၢ်ဝံၤဒီးကစၢ်ခရံာ်န့ၣ် အဝဲစံၣ်တဲၤတဲလီၤတၢ်န့ၣ်လီၤ. ဒီးဖဲန့ၣ်န့ၣ် ပမ့ၢ်အိၣ်ကွၢ်လၢစီၤၡံမိၣ်ပ့းတရူးအလီၢ် ဒီးတနၤညါန့ၣ် ပမၤညၣ်သ့ၣ်တဖၣ်န့ၣ်တန့ၢ်ဘၣ်. ဘၣ်သ့ၣ်သ့ၣ် အဝဲအတၢ်လုၢ်အီၣ်သးသမူန့ၣ် မ့ၢ်ဒၣ်တၢ်ဖံးတၢ်မၤလၢအမ့ၢ်ဝဲဒၣ်တၢ်မၤညၣ်လီၤ. ခီဖျိလၢအဝဲမ့ၢ်မၤန့ၢ်ဘၣ်ညၣ်မးဒီး ဘၣ်သ့ၣ်သ့ၣ် အဝဲကအီၣ်ဘၣ်အီဘၣ်အဟံၣ်ဖိဃီဖိသ့ၣ်တဖၣ်. အဃိသတးဒီးဖဲန့ၣ် ပကထံၣ်ဘၣ်လၢစီၤၡံမိၣ်ပ့းတရူးန့ၣ် အဝဲ မၤဝဲညၣ်န့ၣ်ဒီတနၤ ဘၣ်ဆၣ်သနာ်က့န့ၣ် အတၢ်တန့ၢ်နီတဘ့ၣ်ဘၣ်, နီတဘ့ၣ်ဘၣ်. အဃိသတးဒီး အဝဲန့ၣ်ဘၣ်သ့ၣ်သ့ၣ်န့ၣ်နီၤ အဝဲဖဲန့ၣ်ဆၢကတီၢ်န့ၣ် ကစၢ်ခရံာ်စ့ၢ်ကီးဟဲဃ့ဝဲဒၣ်အကဘီ ဒ်သိးလၢကအိၣ်ဘှံးအိၣ်သါဝဲ ဒီးပမ့ၢ်အိၣ်ကွၢ်လၢစီၤပ့းတရူးအလီၢ်န့ၣ်နီၤ ဘၣ်သ့ၣ်သ့ၣ်န့ၣ် ပဝဲသ့ၣ်တဖၣ်န့ၣ်နီၤ ပမၤညၣ်အီၤတနံၤတခီခီနီၤ ဒီးပှၤဟဲဃ့ပကဘီဒီး ကယံာ်ထဲလဲၣ်အီၤဒီးပတသ့ၣ်ညါ ဒီးဘၣ်သ့ၣ်သ့ၣ်န့ၣ် ပဝဲသ့ၣ်တဖၣ်န့ၣ် ပသးန့ၣ်နီၤ ကစၢၢ်ဆၢဒၣ်လၢညၣ်အဖီခိၣ်လီၤ. ကစၢ်ခရံာ်အတၢ်စံၣ်တဲၤတဲလီၤအဖီခိၣ်န့ၣ် ဘၣ်သ့ၣ်သ့ၣ် ပသးတစၢၢ်ဆၢဘၣ်. ဘၣ်ဆၣ်သနာ်က့န့ၣ်နီၤ ဖဲန့ၣ်န့ၣ်နီၤ ကစၢ်ယ့ၣ်ၡူးခရံာ်န့ၣ် အဝဲဆိတ့ၢ်ဝဲဒၣ် အတၢ်စံၣ်တဲၤတဲလီၤဘီဒုန့ၣ်နီၤ အဝဲတဲဝဲဒၣ်စီၤၡံမိၣ်ပ့းတရူးလၢနီၤ သူၣ်ဃီၤနကဘီဆူထံယိာ်တက့ၢ်နီၤ ဒီးသူၣ်ဃီၤနကဘီဆူထံယိာ် ဒီးပာ်လီၤနစၢ်တက့ၢ်နီၤ. ဖဲန့ၣ်န့ၣ်နီၤ ပကထံၣ်ဘၣ်လၢ ကစၢ်ခရံာ်န့ၣ် အဝဲမၤလၢပှဲၤက့ၤဝဲဒၣ် စီၤၡံမိၣ်ပ့းတရူးအတၢ်လိၣ်လၢအမ့ၢ်ဝဲဒၣ် တၢ်မၤန့ၢ်ညၣ် ဒီးတကးဒံးဘၣ် အဝဲမၤန့ၢ်ဝဲညၣ်န့ၣ် ပှဲၤလုာ်ကွံာ်ဝဲဒၣ်နီၤ ကဘီခံဘ့ၣ် တုၤဒၣ်လဲာ်လံာ်စီဆှံပာ်ဖျါဝဲလၢကဘီခံဘ့ၣ်န့ၣ်နီၤ ကလီၤဘျၢဘၣ်မးအသးလီၤနီၤ. အဃိသတးဒီး ဖဲန့ၣ်န့ၣ် ပကထံၣ်ဘၣ်ကစၢ်ခရံာ်န့ၣ် အဝဲမၤလၢပှဲၤက့ၤဝဲဒၣ် စီၤၡံမိၣ်ပ့းတရူးအတၢ်လိၣ်သ့ၣ်တဖၣ်န့ၣ်လီၤ. ဒီးအိၣ်ဒၣ်ထဲတမံၤလၢ ပဝဲသ့ၣ်တဖၣ်န့ၣ်နီၤ ပကဘၣ်ဒိကနၣ်ကစၢ်ယွၤအကလုၢ် ဒီးပကနၢ်ဟူကစၢ်ယွၤအကလုၢ်အဂီၢ်န့ၣ် ထဲတမံၤန့ၣ် ပကဘၣ်မၤထွဲဝဲဒၣ်န့ၣ်လီၤ. အဃိသတးဒီး ဖဲန့ၣ်ပကထံၣ်ဘၣ်လၢ ခီဖျိလၢစီၤၡံမိၣ်ပ့းတရူးန့ၣ် အဝဲထဲတမံၤအဝဲဒိကနၣ်ဝဲကစၢ်ယွၤအကလုၢ် စူၢ်ဝဲကစၢ်ယွၤအကလုၢ်အဃိသတးဒီး ပကထံၣ်ဘၣ်လၢအတၢ်လိၣ်သ့ၣ်တဖၣ်န့ၣ် ကစၢ်ခရံာ်မၤလၢပှဲၤဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤစီၤနိအၤစ့ၢ်ကီး အဝဲမ့ၢ်ပှၤတဂၤလၢအိၣ်မူတီတီလိၤလိၤ မ့ၢ်ပှၤတဂၤလၢအိၣ်မူဒံးတၢ်ဘၣ်ကစၢ်ယွၤအသး ဒီးအဝဲတၢ်မၤသ့ၣ်တဖၣ်န့ၣ် တမၤဆိဝဲလၢအဂီၢ်ဘၣ်. မ့ၢ်တခီန့ၣ် အဝဲမၤဆိတၢ်လၢကစၢ်ယွၤအဂီၢ် အဃိသတးဒီး ပထံၣ်ဘၣ်လၢကစၢ်ယွၤဆိၣ်ဂ့ၤအီၤ ဒီးကစၢ်ယွၤမၤလၢပှဲၤဝဲဒၣ်အတၢ်အၢၣ်လီၤအီလီၤ ဒီးကစၢ်ယွၤမၤလၢပှဲၤဝဲအတၢ်လိၣ်ခဲလၢာ်န့ၣ်လီၤ. အဃိသတးဒီးလံာ်စီဆှံပူၤ ကစၢ်ယွၤကလုၢ်ကထါသိၣ်လိပှၤလၢ လံာ်မးသဲအဆၢဒိၣ် 6 ဆၢဖိ 33, မ့မ့ၢ်ဃုဆိယွၤအဘီအမုၢ်ဒီးအတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. ဒီးတၢ်ဂ့ၢ်ခံမံၤတမံၤန့ၣ် ခရံာ်အိၣ်ဖျဲၣ်တဘျီညါအံၤန့ၣ် ဒုးသ့ၣ်ညါက့ၤပှၤ ခီဖျိပဝဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူအကံၢ်အလဲနီၢ်နီၢ် မ့ၢ်တၢ်မနုၤလဲၣ်န့ၣ်လီၤ. ခရံာ်အိၣ်ဖျဲၣ်တဘျီညါအံၤန့ၣ် ဒုးသ့ၣ်ညါက့ၤပှၤလၢပဝဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူအကံၢ်အလဲနီၢ်နီၢ်န့ၣ် မ့ၢ်တၢ်မနုၤလဲၣ်သ့ၣ်တဖၣ်န့ၣ်လီၤ. ဒီးပဝဲပှၤခရံာ်ဖိအတၢ်အိၣ်မူအကံၢ်အလဲနီၢ်နီၢ်န့ၣ် မ့ၢ်တၢ်မနုၤလဲၣ်. တၢတခါန့ၣ် မ့ၢ်ဝဲဒၣ်တၢ်အၢၣ်လီၤတူၢ်လိာ်ယွၤအတၢ်ဘၣ်အသး မ့ၢ်တၢ်အၢၣ်လီၤတူၢ်လိာ်ကစၢ်ယွၤအတၢ်ဘၣ်အသး. ဒီးပကကွၢ်နီၢ်မၤရံ ဖဲအဝဲမူခိၣ်ကလူးတဲဘၣ်အီၤလၢကဘၣ်ဒၢထီၣ်ဝဲသးစီဆှံ ဖဲန့ၣ်ဆၢကတီၢ်န့ၣ် ပမ့ၢ်ကွၢ် ပမ့ၢ်အိၣ်ကွၢ်လၢနီၢ်မၤရံအလီၢ်န့ၣ် အဝဲမ့ၢ်မုၣ်ကနီၤစီဆှံတဂၤဒ်လီၤ. ဒီးအဝဲဖဲန့ၣ်ဆၢကတီၢ် တၢ်လၢကဘၣ်မၤအသး လၢအဝဲအပူၤမ့ၢ်ဂ့ၤ, ဒီးတၢ်ကီတၢ်ခဲတခါအံၤကအိၣ်ထီၣ်လၢအဝဲအပူၤမ့ၢ်ဂ့ၤန့ၣ် ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢအဝဲ ပမ့ၢ်တဲလၢအပူၤန့ၣ် အဝဲဃုထၢဝဲ ဃုထၢဝဲ ဒီးအၢၣ်လီၤတူၢ်လိာ်ဝဲဒၣ်ကစၢ်ယွၤအတၢ်ဘၣ်အသးန့ၣ်လီၤ. အဃိသတးဒီးဖဲလူၤကၣ်အဆၢဒိၣ် 1 ဆၢဖိ 37 န့ၣ် ကလူးစံးဝဲဒၣ်လၢ အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. အဃိသတးဒီး ပကထံၣ်လၢ နီၢ်မၤရံန့ၣ် အဝဲစံးဆၢက့ၤဝဲဒၣ် မူခိၣ်ကလူးလၢ ကွၢ်ကွၢ်, ကစၢ်အကုၢ်ပိာ်မုၣ်လီၤ. မ်တၢ်ကမၤအသးဒီးယၤ ဒ်နကလုၢ်အသိးတက့ၢ်. အဃိသတးဒီးဖဲန့ၣ်ပကထံၣ်ဘၣ် နီၢ်မၤရံ အဝဲမ့ၢ်ပှၤတဂၤလၢ အၢၣ်လီၤတူၢ်လိာ်ကစၢ်ယွၤတၢ်ဘၣ်သး အဃိသတးဒီးအဝဲမၤထွဲဝဲဒၣ်န့ၣ်လီၤ. ဒ်န့ၣ်အသိးသီတဂၤန့ၣ် ပကထံၣ်ဘၣ်စီၤယိၤသး စီၤယိၤသး ပမ့ၢ်ဖးကွၢ်ဖဲလံာ်မးသဲအဆၢဒိၣ် 19, 22 ပူၤန့ၣ် ပကထံၣ်ဘၣ်ဖဲန့ၣ် နီၢ်မၤရံ ဒီးစီၤယိၤသးန့ၣ် ပာ်အဲၣ်တီလိာ်သး ဘၣ်ဆၣ်သနာ်က့န့ၣ် အဝဲခံဂၤန့ၣ် မ့ၢ်ဒီးတၢ်အဲၣ်တီဒံးလီၤ. ဒီးတကးဒံးဘၣ် အဝဲသ့ၣ်တဖၣ်န့ၣ် မ့ၢ်ပှၤခံဂၤလၢအိၣ်မူတီတီလိၤလိၤလၢကစၢ်ယွၤအမဲာ်ညါ. အဃိသတးဒီးဖဲန့ၣ်ပကထံၣ်ဘၣ်လၢ ခီဖျိလၢနီၢ်မၤရံန့ၣ် အဝဲအဟုအသးကအိၣ်ထီၣ်လီၤ. ဒီးတၢ်ဂ့ၢ်ခါအံၤန့ၣ် ဘၣ်သ့ၣ်သ့ၣ် အဝဲကတဲပျးဝဲစီၤယိၤသး ဒီးဖဲန့ၣ်ဆၢကတီၢ်န့ၣ် စီၤယိၤသးစ့ၢ်ကီး အဝဲတုၤမ့ၢ်နၢ်ဟူဒၣ်န့ၣ် ဘၣ်သ့ၣ်သ့ၣ် အဝဲ ပမ့ၢ်ပှၤဟီၣ်ခိၣ်ဖိအသိးန့ၣ်နီၤ ပဝဲသ့ၣ်တဖၣ်န့ၣ် တဘျီဘျီန့ၣ် ပတၢ်ပာ်သးသ့ၣ်တဖၣ် ပသးဒံဝ့ၤဒံဝီၤသ့ၣ်တဖၣ်ကအိၣ်ထီၣ်လီၤ. စီၤယိၤသးစ့ၢ်ကီး အဝဲဖဲန့ၣ်ကဆိကမိၣ်လီၤ. နီၢ်မၤရံကအိၣ်ထီၣ်ဝဲအဖိတဂၤအံၤန့ၣ် တမ့ၢ်အဖိဘၣ်. ဒီးတကးဒံးဘၣ် တမ့ၢ်အဝဲစ့ၢ်ကီးဖိသၣ်တဂၤအံၤအပၢ်ဘၣ်. အဃိသတးန့ၣ် ဘၣ်သ့ၣ်သ့ၣ်န့ၣ် စီၤမိၤၡ့န့ၣ် sorry စီၤယိၤသးန့ၣ် အဝဲန့ၣ် ဘၣ်သ့ၣ်သ့ၣ်န့ၣ် အဝဲမ့ၢ်ပာ်ကမၣ်ဝဲနီၢ်မၤရံန့ၣ်သ့ ဘၣ်တကးဒံးဘၣ် ဘၣ်ဃးဒီးခီဖျိလၢတၢ်ဂ့ၢ်တခါအံၤန့ၣ်နီၤ မ့ၢ်ဝဲဒၣ် လၢစီၤမိၤၡ့အစိၤန့ၣ် ပကထံၣ်ဘၣ်အိၣ်ဒီးတၢ်သိၣ်တၢ်သီ အိၣ်ဒီးတၢ်သိၣ်တၢ်သီလၢအမ့ၢ်ဝဲဒၣ် ပှၤလၢအမ့ၢ်အိၣ်ဒီးမၤကမၣ်တၢ် မ့ၢ်အိၣ်ဒီးတၢ်ကမၣ်သ့ၣ်တဖၣ်န့ၣ် ဘၣ်တၢ်ကကွံာ်သံအီၤလၢလၢၢ် အဃိသတးဒီးဖဲန့ၣ် ပကထံၣ်ဘၣ်လၢစီၤယိၤသးန့ၣ် အဝဲ ဘၣ်သ့ၣ်သ့ၣ်မ့ၢ်ပာ်ကမၣ်ကွံာ်ဝဲဒၣ်နီၢ်မၤရံသ့ ဒီးတကးဒံးဘၣ်နီၤ အဝဲမ့ၢ်လူၤထွဲပိာ်ထွဲဘၣ်ဖုး စီၤမိၤၡ့အတၢ်သိၣ်တၢ်သီအသိးန့ၣ် ပကထံၣ်ဘၣ်လၢ စီၤယိၤသးန့ၣ် အဝဲသမၢဝဲဒၣ် နီၢ်မၤရံသံဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ် ဖဲန့ၣ်န့ၣ် ခီဖျိလၢ စီၤယိၤသးအဝဲအတၢ်ဆိကမိၣ်အါ ဒီးအသးဒံဝ့ၤဒံဝီၤခါန့ၣ် ပကထံၣ်ဘၣ်လၢကစၢ်ယွၤန့ၣ်သ့ၣ်ညါဝဲအဃိသတးဒီး ကစၢ်ယွၤန့ၣ် အဝဲမၢဝဲကလူး လၢကဟဲတဲဘၣ်အီၤလၢတၢ်မံမီၢ်အပူၤန့ၣ်လီၤ. ဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢတၢ်မံမီၢ်ပူၤန့ၣ် မူခိၣ်ကလူးတဲအီၤလၢ စီၤဒၤဝံးအဖိခွါစီၤယိၤသးဧၢ, နဟံးန့ၢ်နမါနီၢ်မၤရံန့ၣ် ပျံၤတၢ်တဂ့ၤ. အဂ့ၢ်ဒ်အံၤ, တၢ်လၢအဒၢထီၣ်ဝဲလၢအပူၤန့ၣ် အိၣ်ဝဲလၢသးစီဆှံလီၤ. အဃိသတးဒီး ပကထံၣ်ဘၣ်လၢ မူခိၣ်ကလူးအတၢ်တဲနၢ်ပၢၢ်က့ၤစီၤယိၤသးမးဒီး ဖဲန့ၣ်ပကထံၣ်ဘၣ်လၢစီၤယိၤသးအဝဲနီၢ်ကစၢ်ဒၣ်ဝဲန့ၣ် ကဒိးန့ၢ်ဘၣ်က့ၤဝဲတၢ်သူၣ်မုာ်သးမုာ် တၢ်သူၣ်မံသးမံ. ဒီးဖဲန့ၣ်န့ၣ် ပမ့ၢ်ကွၢ်န့ၣ် စီၤယိၤသးအဝဲကဘၣ်ဃုထၢဝဲတၢ်ခံမံၤလၢအမ့ၢ်ဝဲဒ်မုၢ်က ပစံးတ့ၢ်အသိးန့ၣ် အဝဲ တၢတခါန့ၣ် အဝဲကပာ်ကမၣ်ကွံာ်နီၢ်မၤရံဧါ, မ့မ့ၢ်တၢ်ခံခါတခါလၢအမ့ၢ်ဝဲဒၣ် အဝဲကလုၢ်သ့ၣ်ခါပတာ်ကွံာ်ဝဲစီၤမိၤၡ့အတၢ်သိၣ်တၢ်သီလၢ တၢ်ဟံးန့ၢ်နီၢ်မၤရံဧါန့ၣ် ပဝဲသ့ၣ်တဖၣ်န့ၣ် ခီဖျိတၢ်သဘံၣ်ဘုၣ်ခံခါအံၤအပူၤန့ၣ် ဘၣ်သ့ၣ်သ့ၣ် စီၤယိၤသးအဝဲကဘၣ်ဃုထၢတၢ်န့ၣ်လီၤ. ဒီးအဝဲကဃုထၢဝဲတၢ်မနုၤလဲၣ်န့ၣ် ဒ်မုၢ်ကပတဲတ့ၢ်အသိး စီၤယိၤသးန့ၣ် လၢတၢ်သိၣ်တၢ်သီလၢအထီဒီးအသီတမံၤလၢအမ့ၢ်ဝဲဒၣ် မူခိၣ်ကလူးအတၢ်တဲအီၤန့ၣ် အဝဲကဃုထၢထီၣ်ဝဲ, ဒီးအဝဲကမၤလၢပှဲၤဝဲအတၢ်မၤလိာ်သ့ၣ်တဖၣ်အံၤ, မ့မ့ၢ် တၢ်သိၣ်တၢ်သီလၢအမ့ၢ်ဝဲဒၣ် တၢ်မၤလိာ်လၢအမ့ၢ်ဝဲဒၣ် ဖဲစီၤမိၤၡ့အစိၤန့ၣ် အိၣ်ဒီးတၢ်လၢကဘၣ်ပိာ်ထွဲဝဲသ့ၣ်တဖၣ်န့ၣ် အဝဲမၤဟးဂီၤကွံာ်ဝဲ, မၤဟးဂီၤကွံာ်ဝဲ ဒီးတကးဒံးဘၣ် အဝဲန့ၣ်ဟံးထီၣ်ကွံာ်ဝဲတၢ်သိၣ်တၢ်သီလၢအမ့ၢ်ဝဲဒၣ် မူခိၣ်ကလူးတဲဝဲအသိးန့ၣ် အဝဲလူၤထွဲပိာ်ထွဲဝဲ ဒီးအၢၣ်လီၤတူၢ်လိာ်ဝဲဒၣ် ကစၢ်ယွၤအတၢ်ဘၣ်သးန့ၣ်လီၤ. အဃိသတးဒီး ပကထံၣ်ဘၣ်လၢ စီၤယိၤသးန့ၣ် ခီဖျိလၢအဝဲအၢၣ်လီၤတူၢ်လိာ်ဝဲကစၢ်ယွၤတၢ်ဘၣ်သးအဃိသတးဒီး အဝဲဟံးန့ၢ်ဝဲဒၣ်နီၢ်မၤရံန့ၣ်လီၤ. ဒီးဖဲန့ၣ်န့ၣ် ပကထံၣ်ဘၣ်စ့ၢ်ကီးပှၤသၢဂၤတဂၤလၢအမ့ၢ်ဒၣ်ကစၢ်ခရံာ်န့ၣ်လီၤ. ကစၢ်ခရံာ် အဝဲနီၢ်ကစၢ်ဒၣ်ဝဲသ့ၣ်ညါဝဲဒၣ်လၢကဘၣ်တူၢ်သံအသးလၢထူၣ်စုညါအဃိသတးဒီး အဝဲ ဘါထုကဖၣ်ဝဲဒၣ်လၢ ပၢ်ကစၢ်ဧၢ, တၢ်လၢလီခီအံၤ လဲၤပူၤကွံာ်ယၤမ့ၢ်သ့, မ်အလဲၤပူၤကွံာ်ယၤတက့ၢ်. ဖဲန့ၣ်န့ၣ် ပကထံၣ်ဘၣ် ခီဖျိလၢကစၢ်ခရံာ်အဝဲအတၢ်ကတိၤအတၢ်ထုကဖၣ်ဖိတခါအံၤ အတၢ်ထုကဖၣ်ဖိန့ၣ်အိၣ်ဒီးအခီပညီအဒိၣ်အယိာ်, လီခီတခါအံၤကမ့ၢ်လၢအဝဲအဂီၢ်န့ၣ် တမ့ၢ်လၢလီခီလၢအဆၢဘၣ်, မ့ၢ်တခီန့ၣ်ကမ့ၢ်လၢအခး, တမ့ၢ်တၢ်ဝံၣ်တၢ်ဘဲဘၣ်. အဃိသတးဒီးဘၣ်သ့ၣ်သ့ၣ်န့ၣ် အဝဲန့ၣ် ကဟံးန့ၢ်ဝဲအဂီၢ်န့ၣ် ကကီဝဲခဲဝဲ, ဘၣ်ဆၣ်သနာ်က့ဖဲန့ၣ်န့ၣ် ကစၢ်ခရံာ်န့ၣ် အဝဲအတၢ်ထုကဖၣ်ဖိန့ၣ် တကတၢၢ်ဖဲန့ၣ်ဘၣ်. လၢခံန့ၣ် အဝဲစံးစ့ၢ်ကီးဝဲလၢ ဘၣ်ဆၣ်ဒီး တမ့ၢ်ဖဲယသးဘၣ်, မ်ကမ့ၢ်တၢ်ဘၣ်နသးတက့ၢ်. အဃိသတးဒီးဖဲန့ၣ် ပကထံၣ်ဘၣ်လၢကစၢ်ခရံာ်န့ၣ် အဝဲမ့ၢ်အိၣ်မူကဲထီၣ်န့ၢ်ပှၤဒိယတဲာ်ဘၣ်လၢ အဝဲအတၢ်အိၣ်မူန့ၣ် အကံၢ်အလဲနီၢ်နီၢ်လၢအမ့ၢ်ဝဲဒၣ် အဝဲအၢၣ်လီၤတူၢ်လိာ်ဝဲဒၣ် တၢ်ဘၣ်ပၢ်ယွၤအသးန့ၣ်လီၤ. အဃိသတးဒီး တၢ်အဒိဖိသ့ၣ်တဖၣ် ဒုးသ့ၣ်နီၣ်ထီၣ်က့ၤပှၤလၢ ခရံာ်အိၣ်ဖျဲၣ်တဘျီညါအံၤန့ၣ် ပမ့ၢ်အိၣ်မူဒၣ်ဖဲပသး, ပမ့ၢ် ပတၢ်တိာ်သ့ၣ်တဖၣ်န့ၣ် မ့မ့ၢ်ဒၣ်ထဲ ပကဘၣ်အိၣ်မူဒံးတၢ်ဘၣ်ပသး, ပကဘၣ်အိၣ်မူဒံးလၢပတၢ်ဖံးတၢ်မၤ ပတၢ်အီၣ်တၢ်အီအဖီခိၣ်, အဃိသတးဒီး ခရံာ်အိၣ်ဖျဲၣ်အကံၢ်အလဲန့ၣ် တမ့ၢ်လၢပကဒိးန့ၢ်ဘၣ်အီၤ လီၤတံၢ်လီၤဆဲးဒံးဘၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ် အလီၢ်လၢပကဘၣ် ခံကွၢ်စီကွၢ်လီၤက့ၤပတၢ်အိၣ်မူ, ဒီးပကဘၣ်မ့ၢ်ပှၤသ့ၣ်တဖၣ်လၢဒ်မုၢ်က ပပာ်ဖျါထီၣ် နီၢ်မၤရံ စီၤယိၤသး ကစၢ်ခရံာ်သ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢကဲထီၣ်ဒိထီၣ်ထီလၢပတၢ်အိၣ်မူပူၤ, လၢအမ့ၢ်ပှၤသ့ၣ်တဖၣ်လၢ အဝဲသ့ၣ်တဖၣ်န့ၣ် အၢၣ်လီၤတူၢ်လိာ်ဝဲဒၣ် တၢ်ဘၣ်ကစၢ်ယွၤအသးန့ၣ်လီၤ. ဒီးလံာ် 2 တံၤမသ့း ဆၢဒိၣ် 2 ဆၢဖိ 15 သိၣ်လိပှၤလၢ ကျဲးစၢးကဲထီၣ်ပှၤဘၣ်ယွၤအသး, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်, ပှၤနီၤဖးတၢ်မ့ၢ်တၢ်တီအကလုၢ်ကထါအဆၢတီတီလိၤန့ၣ်တက့ၢ်. အ့းဖ့းစူး ဆၢဒိၣ် 5 ဆၢဖိ 17 ပူၤန့ၣ်, မၤသးဒ်န့ၣ်ဒီး ကဲထီၣ်ပှၤဟးဂီၤဖိတဂ့ၤ, မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. အဃိသတးဒီး ခရံာ်အိၣ်တဖျဲၣ်တဘျီညါအံၤန့ၣ် ဒုးသ့ၣ်ညါက့ၤ ပဝဲပှၤခရံာ်ဖိ ပတၢ်အိၣ်မူအကံၢ်အလဲနီၢ်နီၢ်န့ၣ်လီၤ. ဒီးတၢ်ခံခါတခါန့ၣ် မ့ၢ်ဝဲဒၣ်တၢ်သးခုလီၤ. ခရံာ်အိၣ်ဖျဲၣ်တဘျီညါအံၤ ဒုးသ့ၣ်ညါက့ၤပဝဲပှၤခရံာ်ဖိ ပတၢ်အိၣ်မူအကံၢ်အလဲလၢအမ့ၢ်ဝဲဒၣ်တၢ်သးခုန့ၣ်လီၤ. ဒီးတၢ်သးခုဖဲန့ၣ် ပကထံၣ်ဘၣ်မတၤသ့ၣ်တဖၣ်လဲၣ်. ပှၤတၢတဂၤန့ၣ် မ့ၢ်ဝဲဒၣ်ပှၤကွၢ်သိသ့ၣ်တဖၣ်လီၤ. တၢ်လၢပှၤကွၢ်သိန့ၣ် ပဝဲသ့ၣ်တဖၣ်န့ၣ် ပသ့ၣ်ညါလီၤ. အဝဲသ့ၣ်တဖၣ်န့ၣ် ပမ့ၢ်ကွၢ်က့ၤ အဝဲသ့ၣ်တဖၣ်အတၢ်စံၣ်စိၤတဲစိၤ အ background န့ၣ် ပသ့ၣ်ညါလၢ တၢ်လၢပှၤကွၢ်သိသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်လၢခိခိၣ်ပှၢ်လၢ်ကျါ, ဒီးတကးဒံးဘၣ် အဝဲသ့ၣ်တဖၣ်န့ၣ် အတၢ်ကူၣ်ဘၣ်ကူၣ်သ့စ့ၢ်ကီးတအိၣ်ဘၣ်, ဒီးအတၢ်ဖံးတၢ်မၤစ့ၢ်ကီး အဝဲသ့ၣ်တဖၣ်ကဘၣ်ကွၢ်ဝဲဒၣ်သိ, စးဖီကီၢ်ဖိဒ်သိးလၢ အဝဲသ့ၣ်တဖၣ်န့ၣ်ကဘၣ်အိၣ်ဝဲဒၣ်လၢပှၢ်လၢ်ကျါအဃိသတးန့ၣ်နီၤ ပကထံၣ်ဘၣ်လၢအဝဲသ့ၣ်တဖၣ်အတၢ်အိၣ်မူစ့ၢ်ကီးဘၣ်တၢ်ကွၢ်ကပၤအဝဲသ့ၣ်တဖၣ်လီၤ. အဃိသတးဒီးဖဲန့ၣ်ပကထံၣ်ဘၣ်လၢ ပှၤကွၢ်သိသ့ၣ်တဖၣ်န့ၣ် ခီဖျိလၢအဝဲသ့ၣ်တဖၣ်အတၢ်အိၣ်မူသ့ၣ်တဖၣ်မ့ၢ်ဖုၣ် အဝဲသ့ၣ်တဖၣ်ပှၤမ့ၢ်ကွၢ်တလီၤအီၤဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် မ့ၢ်ပှၤလၢအရ့ဒိၣ်လၢပှၤအံၣ်စရ့လးဖိသ့ၣ်တဖၣ်အကျါလီၤ. ဒီးတကးဒံးဘၣ် မ့မ့ၢ်လၢပှၤဘၤဘူၤလိၣ်ဖိသ့ၣ်တဖၣ်အဂီၢ်န့ၣ် အဝဲသ့ၣ်တဖၣ်န့ၣ် မ့ၢ်တၢ်ဘၣ်အၢဘၣ်သီတမံၤလီၤ. ဘၣ်ဆၣ်သနာ်က့လၢပှၤအံၣ်စရ့လးဖိအဂီၢ်န့ၣ် ပှၤကွၢ်သိသ့ၣ်တဖၣ်န့ၣ် မ့ၢ်တၢ်လၢအရ့ဒိၣ်န့ၣ်လီၤ. ဒီးအဃိသတးဖဲန့ၣ် ပကထံၣ်ဘၣ်လၢခရံာ်အိၣ်ဖျဲၣ်တဘျီညါအံၤန့ၣ် ကစၢ်ယွၤအတၢ်ကစီၣ်ဟဲဝဲဆူအဝဲသ့ၣ်တဖၣ်အအိၣ် အဆိကတၢၢ်န့ၣ်လီၤ. ပမ့ၢ်ကွၢ်လၢလူၤကၣ်အဆၢဒိၣ် 2 အဆၢဖိ 22 ပူၤန့ၣ် လူၤကၣ်အဆၢဒိၣ် 2 အဆၢဖိ 20 အပူၤန့ၣ် ဒီးပှၤကွၢ်သိတဖၣ်န့ၣ် က့ၤက့ၤဝဲ စံးထီၣ်ပတြၢၤဒီးသးဝံၣ်ထီၣ်ယွၤလၢတၢ်လၢအနၢ်ဟူဒီးထံၣ်ဘၣ်ခဲလၢာ်အဃိ ဒ်တၢ်စံးဘၣ်အီၤအသိးန့ၣ်လီၤ. အဃိသတးဒီးဖဲန့ၣ် ပကထံၣ်ဘၣ်လၢပှၤကွၢ်သိသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ် မ့မ့ၢ်တၢ်အိၣ်မူလၢအဖုၣ် ဒီးမ့မ့ၢ်ပှၤကွၢ်ကပာ်အီၤဘၣ်ဆၣ်သနာ်က့န့ၣ် ပကထံၣ်ဘၣ်လၢအဝဲသ့ၣ်တဖၣ်န့ၣ် ဒိးန့ၢ်ဘၣ်တၢ်ကစီၣ်အဆိကတၢၢ် ခီဖျိမူခိၣ်ကလူးအတၢ်တဲဘၣ်အီၤ ဒီးအဝဲသ့ၣ်တဖၣ် သူၣ်ခုသးခုဝဲ ခီဖျိနၢ်ဟူဝဲတၢ်ကစီၣ်ဒီးသူၣ်ခုသးခု ဒီးအဝဲသ့ၣ်တဖၣ်န့ၣ် ဃုဝဲ ကစၢ်ဖိသၣ်ယ့ၣ်ၡူး ဒီးအဝဲသ့ၣ်တဖၣ်လဲၤဘူၣ်ထီၣ်ဘါထီၣ်ဝဲ ဒီးတကးဒံးဘၣ်ဟဲက့ၤဝဲပှဲၤဒီးတၢ်သးဖှံတၢ်သးညီ တၢ်သူၣ်ခုသးခု ဒီးအဝဲဟ့ၣ်ခီဟ့ၣ်နီၤစ့ၢ်ကီးဝဲဒၣ်ပှၤဂၤသ့ၣ်တဖၣ်န့ၣ်လီၤ. ဒီးပှၤခံဖုတဖုန့ၣ် ပမ့ၢ်ကွၢ်န့ၣ် ပှၤမၤကူးသ့ၣ်တဖၣ်လီၤ. တၢ်လၢပှၤမၤကူးသ့ၣ်တဖၣ်န့ၣ် ပမ့ၢ်ကွၢ်က့ၤအဝဲသ့ၣ်တဖၣ်အတၢ်စံၣ်စိၤတဲစိၤန့ၣ် အဝဲသ့ၣ်တဖၣ်န့ၣ် ဟဲလီၤစၢၤလီၤသွဲၣ်လၢ ပှၤမၤဒဲအဒူၣ် ဒီးအဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢမၤဝဲဒၣ်ပှၤလုၢ်တၢ်အဒိၣ် အတၢ်မၤလၢကီၢ်ပၤရၣ်အပူၤန့ၣ်လီၤ. ဒီးအဝဲသ့ၣ်တဖၣ်န့ၣ် မ့ၢ်စ့ၢ်ကီးပှၤကူၣ်ဘၣ်ကူၣ်သ့ အိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ် ဒီးမ့ၢ်ပှၤသ့ၣ်တဖၣ်လၢ အိၣ်ဒီး ပကတဲလဲၣ် အလီၢ်အလၤဒီးအတၢ်အိၣ်တၢ်ယၢၤသ့ၣ်တဖၣ်နာ်က့အိၣ် အဃိသတးဒီးလၢလံာ်ဒၤနံးယ့လးအပူၤန့ၣ် ပာ်ဖျါထီၣ်ဝဲဒၣ်လၢ ပှၤမၤကူးသ့ၣ်တဖၣ်န့ၣ် စံးဆၢဝဲဒၣ် စီၤပၤအတၢ်သံကွၢ်တဖၣ်လၢအအိၣ်ဒီးတၢ်ကူၣ်သ့ တၢ်ကူၣ်တၢ်ဆး ဒီးအဃိသတးဒီးပကထံၣ်ဘၣ်လၢပှၤမၤကူးသ့ၣ်တဖၣ်န့ၣ် ခီဖျိအဝဲသ့ၣ်တဖၣ်အိၣ်ဒီးတၢ်ကူၣ်သ့ တၢ်သူၣ်ဆးသးဆး ဒီးတကးဒံးဘၣ်အဝဲသ့ၣ်တဖၣ်န့ၣ် အိၣ်ဒီးတၢ်သ့အူတၢ်သမူတၢ် ဒီးနၢ်ပၢၢ်ဝဲဒၣ်တၢ်ခူသူၣ် ဒီးတကးဒံးဘၣ်အဝဲသ့ၣ်တဖၣ်န့ၣ် ထိၣ်ဒွးကွၢ်ဝဲဒၣ်ဆၣ်အိၣ်ဖီအိၣ်သ့ၣ်တဖၣ်သ့ဝဲဒၣ်န့ၣ်လီၤ. အဃိသတးဒီး ဖဲအံၤန့ၣ် ပကထံၣ်ဘၣ်စ့ၢ်ကီး ပှၤမၤကူးသ့ၣ်တဖၣ်န့ၣ် အဝဲသ့ၣ်တဖၣ် တုၤမ့ၢ်သ့ၣ်ညါဝဲထံၣ်ဝဲလၢ စီၤပၤကဟဲအိၣ်ဖျဲၣ်ထီၣ်လီၤန့ၣ် အဝဲသ့ၣ်တဖၣ်န့ၣ် သူၣ်ပိၢ်သးဝး သူၣ်ခုသးခုဝဲဒၣ်လၢဒ်သိး အဝဲသ့ၣ်တဖၣ်ကဘၣ်ဟဲဃုဝဲဒၣ် ယူဒၤအစီၤပၤတဂၤအံၤန့ၣ်လီၤ. အဃိသတးဒီးဖဲန့ၣ် ပကထံၣ်ဘၣ်လၢ ပှၤမၤကူးသ့ၣ်တဖၣ်စ့ၢ်ကီး မ့ၢ်ပှၤလၢအဝဲသ့ၣ်တဖၣ်ဒိးန့ၢ်ဘၣ်တၢ်သးခုလၢ စီၤပၤတဘျီညါအံၤအတၢ်အိၣ်ဖျဲၣ်ထီၣ်ဒီး အဝဲသ့ၣ်တဖၣ်န့ၣ် ဃုဝဲဒီးကဟဲဘူၣ်ထီၣ်ဘါထီၣ်ဝဲဒၣ်န့ၣ်လီၤ. ဒီးပှၤသၢဂၤတဂၤန့ၣ် ပကဟံးန့ၢ်သကိးတၢ်ဂံၢ်တၢ်ဘါလၢအမ့ၢ်ဝဲဒၣ်စီၤပီလူးလီၤ. စီၤပီလူးန့ၣ် အဝဲကွဲးဝဲဒၣ်လံာ်ဖံလံးပံးအဆၢဒိၣ် 4 ဆၢဖိ 4 စံးဝဲဒၣ်လၢ သးခုလၢကစၢ်အပူၤတဘိယူၢ်ဃီတက့ၢ်, ယစံးကဒီးသးခုတက့ၢ်. ဘၣ်ဃးဒီး တၢ်ကတိၤဖိတခါအံၤန့ၣ် ပကထံၣ်ဘၣ်လၢစီၤပီလူးန့ၣ် အဝဲကွဲးဝဲ ကွဲးဝဲန့ၣ် ပဝဲသ့ၣ်တဖၣ်ဘၣ်သ့ၣ်သ့ၣ် ပကဆိကမိၣ်လၢအီၤ စီၤပီလူးန့ၣ် ဖဲအဝဲကွဲးတၢ် လံာ်စီဆှံဖိတတီၤအံၤန့ၣ် ဘၣ်သ့ၣ်သ့ၣ် အဝဲကမ့ၢ် ကပလၢၢ်ဘၣ်ဝဲကစၢ်ယွၤအတၢ်အဲၣ်သ့ၣ်တဖၣ်, အဝဲကမ့ၢ်အီၣ်ဘၣ်ဝဲမုာ်မုာ်ခုၣ်ခုၣ် အိၣ်ဘၣ်ဘီဘီညီညီ, ဘၣ်သ့ၣ်သ့ၣ် ပဝဲသ့ၣ်တဖၣ်န့ၣ် ပကဆိကမိၣ်ဒ်န့ၣ်, ဘၣ်ဆၣ်သနာ်က့န့ၣ်တမ့ၢ်ဘၣ်. စီၤပီလူး ဖဲအဝဲကွဲးဝဲလံာ်စီဆှံတတီၤန့ၣ် အဝဲအိၣ်ဘၣ်လၢဃိာ်ပူၤ လၢအမ့ၢ်တၢ်ဖီၣ်ဃာ်ဆၢဃာ်ဆၢကတီၢ်, တကးဒံးဘၣ်အိၣ်လၢဃိာ်ပူၤန့ၣ် တအိၣ်ဘၣ်ဝဲမုာ်မုာ်ခုၣ်ဘၣ်, တၢ်မၤအၢမၤနး တၢ်တီၢ်အီၤ တၢ်နးတၢ်ဖှီၣ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ်. ဒီးအဃိသတးဒီးပကထံၣ်ဘၣ်လၢစီၤပီလူးန့ၣ် အဝဲကွဲးဝဲဒၣ်လံာ်ဖံလံးပံးဖံအဆၢကတီၢ်န့ၣ် အဝဲတမ့ၢ်လၢအအိၣ်ဘှီၣ်အိၣ်ညီဘၣ်, မ့ၢ်တခီန့ၣ် အဝဲဘၣ်ကွၢ်ဆၢၣ်မဲာ် ဒီးတၢ်နးတၢ်ဖှီၣ် ဒီးတကးဒံးဘၣ်ဘၣ်အိၣ်ဝဲလၢဃိာ်ပူၤ, ဘၣ်ဆၣ်သနာ်က့န့ၣ် လၢအဝဲအတၢ်ပာ်သးအပူၤန့ၣ် အဝဲမ့ၢ်ပှၤတဂၤလၢ အဝဲပာ်ဝဲဒၣ်အသးမုာ်မုာ်ခုၣ်ခုၣ်ဒီးဒိးန့ၢ်ဘၣ်ဝဲဒၣ် ကစၢ်ယွၤအတၢ်ဃူတၢ်ဖိး, ကစၢ်ယွၤအတၢ်ဃူတၢ်ဖိးအဃိသတးဒီး အဝဲလၢအသးပူၤန့ၣ် အဝဲစံးထီၣ်ပတြၢၤကစၢ်ယွၤကဲ, ဒီးအဝဲသးခုဝဲဒၣ်လၢကစၢ်ယွၤအပူၤကဲဝဲဒၣ်န့ၣ်လီၤ. အဃိသတးဒီး စီၤပီလူးန့ၣ် အဝဲ ခီဖျိလၢအဝဲမ့ၢ်ပှၤတဂၤလၢနီၢ်ခိအဝဲမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဘၣ်ဆၣ်သနာ်က့ လၢသးပူၤန့ၣ် အဝဲပလၢၢ်ဘၣ်ကစၢ်ယွၤအတၢ်အဲၣ်သ့ၣ်တဖၣ်ဒီး အဝဲအိၣ်ဒီးတၢ်ဃူတၢ်ဖိးတၢ်သူၣ်မုာ်သးမုာ်အဃိသတးဒီး ပကထံၣ်ဘၣ်လၢအဝဲသးခုဝဲဒၣ်ကဲ, တကးဒံးဘၣ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီးပှၤဂၤလၢ ပကဘၣ်သးခုတဘိယူၢ်ဃီန့ၣ်လီၤ. ဒီးပှၤလွံၢ်ဂၤတဂၤလၢအမ့ၢ်ဝဲဒၣ်စီၤၡလိၤမိၣ်ဒီးစီၤဒၤဝံး ပမ့ၢ်ကွၢ်က့ၤပှၤဒီဖိပၢ်ခံဂၤအတၢ်အိၣ်မူ ဒီးပမ့ၢ်ထိၣ်သတြီၤကွၢ်က့ၤန့ၣ် စီၤပၤစီၤၡလိၤမိၣ်န့ၣ် အဝဲမ့ၢ်စီၤပၤတဂၤအဃိသတးဒီး အိၣ်ဒီးအတၢ်ထူးတၢ်တီၤ အိၣ်ဒီး အသံၣ်အမါသ့ၣ်တဖၣ်အါမး, လၢလံာ်စီဆှံပူၤန့ၣ် ပာ်ဖျါဝဲအိၣ်ဝဲဒီးအသံၣ်အမါသ့ၣ်တဖၣ်န့ၣ် အိၣ်လၢအကထိ, ဒီးတကးဒံးဘၣ် ခီဖျိလၢအဝဲအိၣ်ဒီးအသံၣ်အမါသ့ၣ်တဖၣ်အံၤအါမးအဃိသတးန့ၣ် ပသ့ၣ်ညါလၢအဝဲန့ၣ်မ့ၢ်ပှၤတဂၤလၢမုၢ်လၢ်သးခုဝဲဒၣ် တၢ်မုာ်တၢ်ပျီၣ်သ့ၣ်တဖၣ် ဘၣ်ဆၣ်သနာ်က့န့ၣ် လၢအဝဲအတၢ်မုၢ်လၢ်သးခုဝဲတၢ်မုာ်တၢ်ပျီၣ်သ့ၣ်တဖၣ် ဒ်လဲၣ်ဂ့ၤဒ်လဲၣ်ဂ့ၤဘၣ်ဆၣ်သနာ်က့န့ၣ် လီၢ်ခံန့ၣ် အဝဲထံၣ်က့ၤဝဲဒၣ်လၢ တၢ်သ့ၣ်တဖၣ်မ့ၢ်ဒၣ်တၢ်ကလီကလီလီၤ. အဃိသတးဒီးစီၤပၤစီၤၡလိၤမိၣ်န့ၣ် အဝဲ ထံၣ်က့ၤဝဲဒၣ်လၢတၢ်ဂ့ၢ်သ့ၣ်တဖၣ်မ့ၢ်ဒၣ်တၢ်ကလီကလီလီၤ. အဃိသတးဒီး ဖဲန့ၣ်ပကထံၣ်ဘၣ် ပမ့ၢ်ကွၢ်က့ၤလၢအပၢ်စီၤဒၤဝံး, မ့မ့ၢ်အပၢ်စီၤဒၤဝံးအီၤန့ၣ် အဝဲ လၢအတၢ်အိၣ်မူအတၢ်လဲၤခီဖျိပူၤန့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် တၢ်နးတၢ်ဖှီၣ်သ့ၣ်တဖၣ်, အဃိသတးဒီး တုၤဒၣ်လဲာ်လၢစီၤဒၤဝံးန့ၣ် အဝဲဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် ဘၣ်ဆၣ်သနာ်က့န့ၣ် အဝဲကွဲးဝဲဒၣ် လံာ်ထါစံးထီၣ်ပတြၢၤ 23 အဆၢဖိ 6 န့ၣ်, ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ် ကလူၤပိာ်ထွဲယခံတစိၤဒၣ်ယၤဒီး ယကအိၣ်ကဆိးလၢကစၢ်ယွၤအဟံၣ်လီၤစိၤလီၤထီန့ၣ်လီၤ. အဃိသတးဒီး ဖဲပမ့ၢ်ကွၢ်က့ၤ ပှၤဒီဖိပၢ်ခံဂၤ အဝဲသ့ၣ်တဖၣ်အတၢ်အိၣ်မူ အဝဲသ့ၣ်တဖၣ်န့ၣ် မ့ၢ်ပှၤလၢ မ့ၢ်အိၣ်ဒီးတၢ်ကီတၢ်ခဲ, တၢ်အိၣ်မူလၢမ့မ့ၢ်ပှၤလၢအအိၣ်မူဒ်တၢ်ဘၣ်အသးဘၣ်ဆၣ်သနာ်က့န့ၣ် တုၤမ့ၢ်အဝဲသ့ၣ်တဖၣ်န့ၣ် ပလၢၢ်ဘၣ်က့ၤဝဲကစၢ်ယွၤအတၢ်အဲၣ်ဒီး အဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်က့ၤလၢအိၣ်မူက့ၤဝဲဒၣ်ဒ်တၢ်ဘၣ်ကစၢ်ယွၤအသး ဒီးစံးထီၣ်ပတြၢၤဝဲကစၢ်ယွၤန့ၣ်လီၤ. အဃိသတးဒီး ခရံာ်အိၣ်ဖျဲၣ်တဘျီညါအံၤန့ၣ် အဲၣ်ဒိးဒုးသ့ၣ်ညါက့ၤပဝဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူအကံၢ်အလဲနီၢ်နီၢ်န့ၣ် မ့ၢ်တၢ်သးခုလၢကစၢ်ယွၤအပူၤန့ၣ်လီၤ. အဃိသတးဒီး လၢတၢ်အံၤအဃိသတးဒီး ခရံာ်အိၣ်ဖျဲၣ်တဘျီညါအံၤန့ၣ် ပဝဲသ့ၣ်တဖၣ်န့ၣ် ပသးခုမ့ၢ်တကဲ ပသူၣ်ဖှံသးညီမ့ၢ်တကဲဘၣ်ဒီး ပသ့ၣ်ညါလၢ ခရံာ်အိၣ်ဖျဲၣ်တဘျီညါအံၤအခီပညီန့ၣ် တမ့ၢ်ကအိၣ်လၢပဂီၢ်ဘၣ်. အဃိသတးဒီးပဝဲသ့ၣ်တဖၣ် ပသးမ့ၢ်အိၣ်ဒ်သိးလၢစီၤပၤဟ့ၣ်ရိာ် ဒုဒီးတၢ်ဆါန့ၣ် ပကဒိးန့ၢ်ဘၣ်အါထီၣ်လီၤ. အဃိသတးဒီးပဝဲသ့ၣ်တဖၣ်န့ၣ် ပသုတလီၤဂာ်ဒ်သိး စီၤပၤဟ့ၣ်ရိာ်တဂ့ၤ. မ့ၢ်တခီန့ၣ် ပဝဲသ့ၣ်တဖၣ် ပကသူၣ်ခုသးခု ပကမ့ၢ်ပှၤသ့ၣ်တဖၣ်လၢ လီၤဂာ်ဒ်ပှၤကွၢ်သိ ပှၤမၢ်ကူး စီၤပီလူး ဒီးစီၤၡလိၤမိၣ် စီၤဒၤဝံးသ့ၣ်တဖၣ်လၢ ပကဘၣ်သးခုလၢကစၢ်ယွၤအပူၤန့ၣ်လီၤ. ဒီးတၢ်ဂ့ၢ်သၢမံၤတမံၤဒီးအကတၢၢ်တမံၤန့ၣ် ခရံာ်အိၣ်ဖျဲၣ်တဘျီညါအံၤန့ၣ် ဒုးသ့ၣ်ညါပှၤလၢ ပတၢ်အိၣ်မူလၢပကဘၣ်အဲၣ်ဟ့ၣ်တၢ်န့ၣ်လီၤ. တၢ်အိၣ်မူလၢပကဘၣ်အဲၣ်ဟ့ၣ်တၢ်န့ၣ်လီၤ. ဒီးဘၣ်ဃးဒီးတၢ်အိၣ်မူလၢအအဲၣ်ဟ့ၣ်တၢ်န့ၣ် ပကဟံးန့ၢ်သကိးက့ၤလီၤမုၢ်က ဒ်ပှၤမၢ်ကူးသ့ၣ်တဖၣ်လီၤ. ပှၤမၢ်ကူးသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် မ့ၢ်ပှၤကူၣ်ဘၣ်ကူၣ်သ့ မ့ၢ်ပှၤသ့ၣ်တဖၣ်လၢ အဝဲသ့ၣ်တဖၣ်တဘျီညါအံၤသးခုလၢအဝဲသ့ၣ်တဖၣ်စ့ၢ်ကီး ဘၣ်လဲၤဃုဝဲစီၤပၤလၢကဘၣ်ဘူၣ်ထီၣ်ဘါထီၣ်ဝဲလီၤ. ဒီးအဝဲသ့ၣ်တဖၣ်လၢအတၢ်လဲၤဃုဝဲတဘျီညါအံၤန့ၣ် အဝဲသ့ၣ်တဖၣ်န့ၣ် တလဲၤခီလီဘၣ် မ့ၢ်တခီန့ၣ် စိာ်စ့ၢ်ကီးဝဲဒၣ် ဖိသၣ်ယ့ၣ်ၡူးအဂီၢ် တၢ်ဟ့ၣ်လၢအမ့ၢ်ဝဲဒၣ် တၢ်လုၢ်ဒိၣ်ပှ့ၤဒိၣ်သၢမံၤလၢအမ့ၢ်ဝဲဒၣ် ထူလီၤဘၣ်မူရၤန့ၣ်လီၤ. အဃိသတးဒီး ပကထံၣ်ဘၣ်လၢ ပှၤမၢ်ကူးသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်သးအိၣ်ဟ့ၣ်တၢ် သးအိၣ်ဟ့ၣ်တၢ်အဃိသတးဒီး ပကထံၣ်ဘၣ်လၢအဝဲသ့ၣ်တဖၣ်န့ၣ် လဲၤဘူၣ်ထီၣ်ဘါထီၣ်ဝဲဒၣ် ဖိသၣ်ယ့ၣ်ၡူးလၢ တၢ်မၤလၤကပီၤ ဒီးတၢ်သးအိၣ်တၢ်အဲၣ်ဟ့ၣ်တၢ်ဟ့ၣ်သ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိး ပမ့ၢ်ကွၢ်လၢ မၤတၢ်အဆၢဒိၣ် 9 ဆၢဖိ 36 တုၤလၢ 43 ပူၤန့ၣ် ပကထံၣ်ဘၣ်ဝဲဒၣ် ပိာ်မုၣ်တဂၤ မိၢ်တဂၤလၢအမ့ၢ်ဝဲဒၣ်နီၢ်တဘံၣ်သါလီၤ. နီၢ်တဘံၣ်သါန့ၣ် အဝဲမ့ၢ်ပိာ်မုၣ်တဂၤလၢ အမ့ၢ်ဖှီၣ်ယာ်ဒီးအတၢ်မ့ၢ်တအိၣ်တယၢၤဒီးဘၣ်ဆၣ်သနာ်က့န့ၣ် အဝဲလၢအတၢ်အိၣ်မူပူၤန့ၣ် ကစၢ်ယွၤဆိၣ်ဂ့ၤအီၤလၢတၢ်သ့တၢ်လၢ်ဖိလၢအဝဲဆးတၢ်သ့, ခီဖျိလၢအဝဲဆးတၢ်သ့အဃိသတးန့ၣ် လၢထးတဘိန့ၣ် အတၢ်မၤဂ့ၤမၤဘျုးန့ၣ် အဝဲမ့ၢ်မိၢ်တဂၤ ပိာ်မုၣ်တဂၤလၢ အဝဲသ့ သးအိၣ်မၤစၢၤဒၣ်ပှၤဖှီၣ်ဖိယာ်ဖိသ့ၣ်တဖၣ် ပှၤလၢအနာ်န့ၢ်အီၤသ့ၣ်တဖၣ်. အဃိသတးဒီးပကထံၣ်ဘၣ်လၢ ခီဖျိလၢမိၢ်တဂၤအံၤ ပိာ်မုၣ်တဂၤအံၤ အတၢ်မၤဂ့ၤဒီးအသးအိၣ်အတၢ်အဲၣ်ဟ့ၣ် ပှၤလၢအဃၢၤအဃိသတးဒီး ပကထံၣ်ဘၣ်လၢအဝဲန့ၣ် တုၤမ့ၢ်အသံဒၣ်လဲာ်န့ၣ် ဘၣ်တၢ်မၤမူထီၣ်က့ၤအီၤ ခီဖျိလၢစီၤပ့းတရူးန့ၣ်လီၤ. အဃိသတးဒီးပကထံၣ်ဘၣ်လၢမိၢ်တဂၤအံၤ အဝဲအတၢ်အိၣ်မူပူၤန့ၣ် အဝဲမ့ၢ်ပှၤတဂၤလၢ သးအိၣ်ဟ့ၣ်တၢ် သးအိၣ်မၤစၢၤဝဲပှၤဖှီၣ်ဖိယာ်ဖိသ့ၣ်တဖၣ်အဃိသတးဒီး ပကထံၣ်ဘၣ်လၢအတၢ်အိၣ်မူန့ၣ် ဘၣ်တၢ်လီကီစ့ၢ်ကီးအီၤ ဒီးဘၣ်တၢ်မၤမူထီၣ်စ့ၢ်ကီးအီၤန့ၣ်လီၤ. အဃိသတးဒီး ခရံာ်အိၣ်ဖျဲၣ်တဘျီညါအံၤန့ၣ် အဲၣ်ဒိးဒုးသ့ၣ်နီၣ်ထီၣ်က့ၤ ပဝဲဖိလံၤပျဲၢ်ဘီၣ်သ့ၣ်တဖၣ်လၢ ကစၢ်ယွၤန့ၣ် မၤလၢပှဲၤဝဲအတၢ်အၢၣ်လီၤအီလီၤ တကးဒံးဘၣ်မၤပှဲၤဝဲဒၣ် ပဝဲသ့ၣ်တဖၣ်ပတၢ်လိၣ်သ့ၣ်တဖၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ် လၢခရံာ်အိၣ်ဖျဲၣ်တဘျီညါအံၤ ပတၢ်ပာ်ထီၣ်ထီသး ဒီးတကးဒံးဘၣ် ပမ့ၢ်အိၣ်ထဲတၢ်အဲၣ်လီၤဒၣ်ပသးလီၤအဃိန့ၣ် ပကဘၣ်သ့ၣ်ညါလၢ ခရံာ်အိၣ်ဖျဲၣ်အကံၢ်အလဲအခီပညီသ့ၣ်တဖၣ်န့ၣ် တအိၣ်လၢပဂီၢ်ဒံးဘၣ်. အဃိသတးဒီး ပဝဲသ့ၣ်တဖၣ်န့ၣ် အလီၢ်လၢပကဘၣ်သ့ၣ်ညါက့ၤ ကစၢ်ယွၤအတၢ်အၢၣ်လီၤ ဒီးတကးဒံးဘၣ် ဒ်န့ၣ်အသိးပဝဲခရံာ်အိၣ်ဖျဲၣ်တဘျီညါအံၤန့ၣ် ဒုးသ့ၣ်ညါက့ၤပဝဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူအကံၢ်အလဲ လၢပကဘၣ်အိၣ်မူအီၤဒ်လဲၣ် လၢအမ့ၢ်ဝဲဒၣ် တၢ်အၢၣ်လီၤတူၢ်လိာ်ကစၢ်ယွၤတၢ်ဘၣ်သး ဒီးလၢတၢ်သးခု ဒီးသးလၢအအဲၣ်ဟ့ၣ်တၢ်သ့ၣ်တဖၣ်န့ၣ်လီၤ. အဃိသတးဒီးပဝဲသ့ၣ်တဖၣ် မ်ပကမ့ၢ်ပှၤလၢ အသ့အၢၣ်လီၤတူၢ်လိာ်တၢ်ဘၣ်ကစၢ်ယွၤအသးန့ၣ်လီၤ. တကးဒံးဘၣ် ပကမ့ၢ်ပှၤသ့ၣ်တဖၣ်လၢမူထွဲမၤထွဲ ဒီးပကကွၢ်လိ ဒ်ပမိၢ်ပပၢ်လၢပျၢၤ လၢအဝဲသ့ၣ်တဖၣ်မၤတ့ၢ်လံ အဝဲသ့ၣ်တဖၣ်ဟ့ၣ်တ့ၢ်လံပှၤဒိတဲာ်အဂ့ၢ် လၢဒ်အမ့ၢ်ဝဲဒၣ်မုၢ်က စီၤယိၤသးသ့ၣ်တဖၣ်, စီၤပီလူးသ့ၣ်တဖၣ် ဒီးစီၤဒၤဝံးသ့ၣ်တဖၣ်, ဒီးပဝဲသ့ၣ်တဖၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢအၢၣ်လီၤတူၢ်လိာ်တၢ်ဘၣ်ကစၢ်ယွၤအသး, ဒီးပကသးအိၣ်ဟ့ၣ်တၢ်ဒ်ပှၤမၤကူပှၤကွၢ်သိသ့ၣ်တဖၣ်, ဒီးတကးဒံးဘၣ် လၢအမ့ၢ်ဝဲမုၢ်က ပတၢ်အိၣ်မူခါဆူညါလၢဒ်သိးပကမ့ၢ်ပှၤသ့ၣ်တဖၣ်လၢပကသ့ၣ်ညါက့ၤ ခရံာ်အိၣ်ဖျဲၣ်အကံၢ်အလဲ လၢပကဘၣ်အိၣ်မူထွဲမၤထွဲဝဲသ့ၣ်တဖၣ်န့ၣ်လီၤ. အဃိသတးဒီး ဂီၤတကတီၢ်နၣ်ရံၣ် ပတၢ်ဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါ ဒီးယနာ်လၢကကဲထီၣ်ပှၤကိးဒံနီၢ်ဂၤဒဲးအဂီၢ် သးတၢ်ဂံၢ်တၢ်ဘါ လၢပကစိာ်မူစိာ်ဂဲၤ ဒီးပကသ့ၣ်နီၣ်ထီၣ်က့ၤလၢ